ဂ့ၤ တမူတကိးသ့ၣ်တဖၣ်နီၤ, တဂီၤညါအံၤ ဟဲပာ်ဖျါထီၣ်ပှၤလၢအဆှၢဃီၤတၢ်မၤစၢၤဖဲမဟါ အမံၤခံဂၤ, ပှၤဒူခိၣ်တဂၤန့ၣ် အဝဲဒၣ်တပာ်ဖျါမံၤဘၣ်နီၤ, တပာ်ဖျါမံၤဘၣ်န့ၣ် အိၣ်ဝဲဒၣ်လၢကီၢ်အီစထြ့လယါနီၤ, လၢ Melbourne နီၤ, လၢ Noble Park တၢ်လီၢ်န့ၣ်နီၤ, ကိးဝဲဒၣ်လၢ Noble Park, အဝဲဆှၢဃီၤဝဲဒၣ်စ့နီၤ လၢယ bank account ပူၤန့ၣ် 2520, စ့ 2520 န့ၣ် ပှၤစ့ကစၢ်မၢလီၤဃာ်ယၤဒ်အံၤ တဲဝဲဒၣ် မၢမၤစၢၤဝဲဒၣ်သုးက့သၢန့ၣ် 95,000 ပီၢ်, မၤစၢၤသုးက့သၢ 95,000 ပီၢ်, မၤစၢၤသုးက့ယဲၢ် 90,000 နီၤ, ဝံၤဘျီန့ၣ်ဒီး အဝဲစ့အိၣ်တ့ၢ်က့ၤ 20,020 န့ၣ် အဝဲဟ့ၣ်လီၤယဖိခွါနီၤ ဒူဒူဆၢအတၢ်နုၢ်ထံပှ့ၤနီၤ 20,020, အဝဲအံၤန့ၣ် မ့ၢ်ဝဲဒၣ်ပဒီပုၢ်ဝဲၢ်တဂၤနီၤ လၢတပာ်ဖျါမံၤဘၣ် ဆှၢဃီၤဝဲဒၣ်စ့တၢ်မၤစၢၤန့ၣ်လီၤ. အိၣ်ဝဲဒၣ်တၢ်လီၢ်န့ၣ်လၢ Noble Park နီၤ လၢ Melbourne လၢကီၢ်အီစထြ့လယါန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤအကတၢၢ်တဂၤနီၤ, အအံၤတဂၤအံၤန့ၣ် အဝဲဟ့ၣ်လီၤယၤစ့လၢယကစၢ်စုပူၤလီၤ. လဲၤဟံးန့ၢ်လၢတၢ်လီၢ်တတီၤ, အဝဲဒၣ်တပာ်ဖျါအမံၤစ့ၢ်ကီးဘၣ်နီၤ, ပှၤဆှၢဃီၤစ့တဂၤအံၤန့ၣ် အဝဲ ဘၣ်ဆၣ်နာ်က့ဒီးတၢ်လီၢ်တၢ်ကျဲလၢအဝဲဒၣ်အိၣ်န့ၣ် အိၣ်ဝဲဒၣ်လၢ Utica, New York နီၤ, Utica, New York ကီၢ်အမဲရကၤ, အဝဲဒၣ်ဟ့ၣ်လီၤဝဲဒၣ်စ့နီၤ လၢအဘူးအတံၢ်တဂၤအစုပူၤ, မၢထံၣ်လိာ်သးဒီးယၤ စ့ 22,000 ပီၢ်နီၤ, စ့ 22,000 ပီၢ်န့ၣ် အဝဲဒၣ်နဲၣ်လီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်သုးက့ဃုတကပၤနီၤ လၢပှၤသုးဖိတကပၤန့ၣ် 50,000 နီၤ, ဝံၤဘျီန့ၣ် ခံခါတခါန့ၣ် မၤစၢၤပှၤစံၣ်ပယီၤလၢသုးက့ယဲၢ်န့ၣ် 52,000 ပီၢ်နီၤ, ဝံၤဘျီဆူမဲာ်ညါတခါန့ၣ် မၢမၤစၢၤဝဲဒၣ်ပှၤဆိးက့ဆါဘီနီၤ လၢတၢ်ဆါဟံၣ်သ့ၣ်တဖၣ် ကမ့ၢ်လၢသုးက့ယဲၢ်တကပၤသုနီၤ ပှၤဆိးက့ဆါဘီနီၤ 50,000 ကဒီး, မ့ၢ်ဝံၤဘျီန့ၣ်နီၤ သုးဖိနီၤလၢအသံခံဂၤတဂၤနီၤ တမ့ၢ်လၢပှၤသ့ၣ်ညါဝဲဒၣ်အါတဂၤဒံးဘၣ် ခီပညီလၢ ဘၣ်တၢ်သ့ၣ်ညါအီၤစှၤတဂၤန့ၣ် မၢမၤစၢၤကဒီးဖဲန့ၣ်န့ၣ် 30,000 နီၤ, ဝံၤဘျီန့ၣ်ဒီး အဝဲဟ့ၣ်လီၤယၤသိပှ့ၤန့ၣ် 20,000 နီၤ, အစ့န့ၣ်ထီၣ်ဘးဝဲဒၣ် 22,000 ပီၢ်တီတီန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Utica လၢ New York ကီၢ်အမဲရကၤန့ၣ်လီၤ. တၢ်ဘျုးတၢ်ဖှိၣ်ဖးဒိၣ်လီၤ. အဝဲအံၤမ့ၢ်ဝဲဒၣ်ပှၤခံဂၤလၢဆှၢဃီၤဝဲဒၣ်တၢ်မၤစၢၤန့ၣ်လီၤ. ဒီးမ့မ့ၢ်ပှၤမံၤပှၤသၣ်လၢ အဝဲသွီနုာ်ဃီၤဝဲဒၣ်စ့လၢယ bank account ပူၤတနံၤညါအံၤနီၤ လၢယကဘၣ်လဲၤထုးထီၣ်န့ၣ် အိၣ်တဘျုးဂၤညါ လၢယကဘၣ်ပာ်ဖျါထီၣ်န့ၢ်အီၤနီၤ, အဃိသတးဒီးန့ၣ်ဒီး အိၣ်ခိးဆိပာ်စၢၤနီၤ, မ့ၢ်ဝံၤဘျီန့ၣ်ဒီး ပှၤလၢအဆှၢဃီၤကဒီးစ့နီၤ လၢအဝဲဒၣ် first name last name န့ၣ် တနံၤညါအံၤဝံသးစူၤနီၤ ယတချုးဘၣ်, ယကဘၣ်လဲၤတၢ်ဒံးအဃိသတးဒီးန့ၣ်ဒီး ယခီဖျိလၢယဆၢသၢပှၤမံၤအဃိသတးန့ၣ်ဒီး ယမ့ၢ်ချုးမးနီၤ ယကဘၣ်ကွဲပှၤလၢအကလဲၤထုးထီၣ်စ့နီၤ, ပှၤလၢအမံၤအိၣ်သ့ၣ်တဖၣ်န့ၣ် ယကဘၣ်ကွဲအသုဝဲ ကဘၣ်လဲၤထုးထီၣ်စ့နီၤ, ခီဖျိလၢယတချုးဒံးဘၣ်အဃိသတးဒီး ယကထုးထီၣ်ကဒီးလၢဂီၤတနံၤ ယဆိကမိၣ်ဒ်န့ၣ်မးနီၤ, အဃိသတးဃ့ကညးဘၣ်ပှၤစ့ကစၢ်သ့ၣ်တဖၣ်နီၤ လၢသုမ့ၢ်ဆှၢဃီၤလၢ first name last name န့ၣ် အိၣ်ခိးဆိယၤနီၤ တသီ တသီကဒီး အဝဲဒၣ်ခီဖျိလၢအိၣ်ဒီးတၢ်ဖံးတၢ်မၤဒံးနီၤ, အဝဲအံၤမ့ၢ်ဝဲဒၣ်တၢ်ဒုးသ့ၣ်ညါနီၤ ဒီးတၢ်ပာ်ဖျါဘၣ်ဃးဒီးကျိၣ်စ့အဂ့ၢ်အကျိၤနီၤ လၢမုၢ်တဂီၤညါအံၤန့ၣ်လီၤ. တၢ်ဘျုးလီၤ.